February ထီၣ် 22 သီ မ့ၢ်ဝဲဒၣ် Friday မုၢ်ဖီၣ်ဖး 2021 ဒီးခဲအံၤန့ၣ် ယအဲၣ်ဒိးကွဲးမုာ်ဘၣ်သုလၢ Daily Karen News Knowledge Session န့ၣ်လီၤ. ဒီးဘၣ်ဃးဝဲဒၣ်လၢပီညါခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤသု ဘၣ်မနုၤဃိအမဲရကၤပဒိၣ်ဟ့ၣ်ဝဲဒၣ်ကီၢ်ပယီၤစ့လဲၣ်နီၤ, ဒီးစ့သ့ၣ်တဖၣ်အံၤန့ၣ် ပယီၤပဒိၣ်သူဝဲဒၣ်ဒ်လဲၣ်, ဘၣ်မနုၤဃိလဲၣ် ပဝဲကိးဂၤနီၤ ပနၢ်ပၢၢ်ကမၣ်ဝဲဒၣ်လၢစ့ဝဲအံၤန့ၣ် ကလဲၤဝဲဒၣ်လၢပယီၤသုးပဒိၣ်အိၣ်နီၤ, ဒီးပယီၤသုးပဒိၣ်ကပှ့ၤဒၣ်ကျိချံပှၢ်သၣ် ဒီးကခးဝဲဒၣ်ပှၤကညီဖိသ့ၣ် ဒီးကလုာ်ဒူၣ်အဂၤသ့ၣ်တဖၣ်, ဒီးမၤပှံၢ်ထီၣ်ပသးမံၤ မၤသးအုးပှၤအံၤဒိၣ်မးနီၤ. ဘၣ်ဆၣ်ဒီးနီၤ သုမ့ၢ်ဒိကနၣ်ဝဲဒၣ်လၢယ video အပူၤကွံာ်တခါန့ၣ် သုကနၢ်ဟူဘၣ်ဝဲဒၣ်လၢနီၤ အမဲရကၤပဒိၣ်န့ၣ် အဝဲဟ့ၣ်ဝဲဒၣ်စ့လၢထံဂုၤကီၢ်ဂၤန့ၣ်နီၤ မ့ၢ်ဝဲဒၣ် တၢ်မၤဒိၣ်ထီၣ်လဲၤထီၣ်ဝဲဒၣ် ထံကီၢ်လၢအဖှီၣ်လၢဟီၣ်ခိၣ်ဖီခိၣ်သ့ၣ်တဖၣ် ဒ်သိးတၢ်ကမၤစှၤလီၤဝဲဒၣ်နီၤ တၢ်ဖှီၣ်တၢ်ယာ်လၢဟီၣ်ခိၣ်ဖီခိၣ်မ့ၢ်နီၤ. ဒီးကီၢ်ပယီၤစ့ၢ်ကီးမ့ၢ်တၢ်ဒ်န့ၣ်တမံၤဃီလီၤနီၤ. စ့လၢပဒိၣ် အမဲရကၤပဒိၣ်ဟ့ၣ်ဝဲန့ၣ် တလဲၤလၢပယီၤပဒိၣ်အိၣ်ဘၣ်. အဝဲလဲၤဝဲဒၣ်လၢတၢ်ကရၢကရိလၢအမ့ၢ်ဝဲဒၣ် non-profit organization, NGOs သ့ၣ် UN သ့ၣ်, ဒီးတၢ်ကရၢကရိလၢအမၤတၢ်လၢပှၤတဝၢပူၤပှၤကမျၢၢ်အဂီၢ်သ့ၣ် လၢကီၢ်ပယီၤသ့ၣ်တဖၣ်နီၤ. ဒီးကီၢ်ပယီၤန့ၣ် ပမ့ၢ်ကွၢ်န့ၣ်နီၤ မ့ၢ်ဝဲဒၣ်ထံကီၢ်တဘ့ၣ်လၢ ဘၣ်တၢ်ကွၢ်တလီၤလၢနီၤ ထံဂုၤကီၢ်ဂၤသ့ၣ်တဖၣ်နီၤ. ယမ့ၢ်တဲလၢယအိၣ်ဟဲလၢကီၢ်ပယီၤန့ၣ် အါတက့ၢ်သကိးသ့ၣ်န့ၣ် တသ့ၣ်ညါဘၣ်. ယဘၣ်တဲလၢ Southeast Asia နီၤ ဘၣ်နဲၣ်ပျါန့ၣ်လၢဟီၣ်ခိၣ်ဂီၤမးန့ၣ် အီအီနီၤ. အဃိသတးန့ၣ်နီၤ ကီၢ်ပယီၤန့ၣ် ဘၣ်တၢ်ပၢအီၤလၢနီၤ military junta နီၤ ပယီၤသုးပဒိၣ်န့ၣ် စးထီၣ်ဝဲဒၣ်လၢနီၤ 1962 တုၤဝဲဒၣ်လၢ 21 ယၤဖိနံၣ်နီၤ တုၤလီၤဝဲဒၣ်လၢ 2011 ဖဲန့ၣ်ညါနီၤ. အဃိသတးန့ၣ်နီၤ ကီၢ်ပယီၤန့ၣ်နီၤ တလဲၤထီၣ်လဲၤထီဘၣ်, ဒီးဟးဂူာ်ဟးဂီၤဝဲဒၣ်လၢအနံၣ်ယဲၢ်ဆံတီၢ်ပူၤ, ဒီးစးထီၣ်ဝဲဒၣ်လၢ 2011 ဆူမဲာ်ညါန့ၣ်နီၤ ပယီၤထံကီၢ်န့ၣ်နီၤ မြန်မာ ဒီးဝဲ အဝဲဆီတလဲက့ၤအသးကယီကယီနီၤ, ကယီကယီဆူ democracy မ့ၢ်တလၢထီၣ်ပှဲၤထီၣ်ဒံးဒၣ်လဲာ်နီၤ အဝဲသ့ၣ်န့ၣ်နီၤ အခါဃီၤဝဲဒၣ်ဆူ democracy ဒီးမၤလဲၤထီၣ်လဲၤထီဝဲဒၣ်မုၢ်ကျိၤဝဲၤကွာ်သ့ၣ်တဆီတဆီ. အဃိသတးန့ၣ်နီၤ အဝဲသ့ၣ်လိၣ်ဘၣ်ဝဲဒၣ်အမဲရကၤနီၤ ထံဒိၣ်ကီၢ်လဲၢ်သ့ၣ်တဖၣ် တၢ်မၤစၢၤလၢကသူၣ်ထီၣ်က့ၤဝဲဒၣ်ထံကီၢ်လၢအလီၤပှီၢ်ဝဲအံၤနီၤ. ဒီးအမဲရကၤတၢ်မၤစၢၤလၢကီၢ်ပယီၤပူၤန့ၣ်နီၤ focus ဝဲဒၣ်လၢနီၤ small scale farmers နီၤ ပှၤထုးအီၣ်စံာ် ပှၤမၤအီၣ်ဝဲၢ်သ့ၣ်တဖၣ်နီၤ. ဘၣ်မနုၤဃိလဲၣ်နီၤ ကီၢ်ပယီၤန့ၣ်နီၤ ပှၤမၤတၢ်ဖိ 70 မျးကယၤန့ၣ် မ့ၢ်ဝဲဒၣ်ပှၤထူစံာ်ထူပှဲၤ ပှၤသူၣ်အီၣ်ဖျးအီၣ်တၢ်သ့ၣ်တဖၣ်နီၤ. အဃိသတးန့ၣ်နီၤ USAID လၢအမ့ၢ်ဒၣ်အမဲရကၤနီၤ ထံကီၢ်စ့လၢအလဲၤဝဲဒၣ်လၢ ကီၢ်ပယီၤပူၤနီၤ ထံဂုၤကီၢ်ဂၤဆံးတၢ်မၤစၢၤဝဲအံၤန့ၣ်နီၤ အဝဲ အါတက့ၢ်ဘျၢလီၤဝဲဒၣ်လၢနီၤ agriculture နီၤ လၢတၢ်သူၣ်အီၣ်ဖျးအီၣ်ဒီး ဒ်သိးတၢ်အီၣ်ကူအီပှဲၤကအိၣ်ဝဲဒၣ်လၢကီၢ်ပယီၤအဂီၢ်နီၤ. ဒီးဒ်န့ၣ်အသိးနီၤ အဝဲသ့ၣ်မၤစၢၤစ့ၢ်ကီးဝဲဒၣ်နီၤ ဘၣ်ဃးဝဲဒၣ် တၢ်ကူၣ်ဘၣ်ကူၣ်သ့တပၤမ့ၢ်ဂ့ၤနီၤ ဒီးတၢ်မုာ်တၢ်ခုၣ်လၢအဝဲန့ၣ် ကီၢ်ပယီၤပူၤ ဒ်န့ၣ်အသိး Rohingya refugee သ့ၣ်တဖၣ်နီၤ. ဒီးမ့ၢ်ဘၣ်ဃးဝဲဒၣ်လၢ agriculture န့ၣ်နီၤ တဲဒၣ်လၢကီၢ်ပယီၤန့ၣ် ထုးထီၣ်ဝဲဒၣ်ဃုသၣ်န့ၣ် အါမးနီၤ ဃုသၣ် 60% မ့ၢ်နီၤ လၢအဝဲန့ၣ် အမဲရကၤပှ့ၤဝဲ အဃိသတးန့ၣ် ကကဲဘျုးဝဲဒၣ်လၢအမဲရကၤအဂီၢ်နီၤ. ဒီးအဂၤတမံၤန့ၣ်နီၤ Rohingya Muslim လၢဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်အဂီၢ်စ့ၢ်ကီးနီၤ အမဲရကၤထုးထီၣ်ဝဲဒၣ်စ့ 32 ကွဲၤကွဲၤလၢ humanitarian အဂီၢ်နီၤ လၢတၢ်မၤစၢၤဝဲဒၣ် Rohingya Muslim သ့ၣ်တဖၣ်သ့ၣ်အဂီၢ်နီၤ. ဘၣ်ဆၣ်ဒီးနီၤ တဲဒၣ်တၢ်ကီတၢ်ခဲအိၣ်အါမးလၢစ့န့ၣ်ကလဲၤတုၤဝဲဒၣ်လၢပှၤသ့ၣ်တဖၣ်အိၣ်မ့ၢ်ဂ့ၤ တၢ်မၤစၢၤကလဲၤတုၤနီၤ ခီဖျိလၢနီၤ ပှၤ Rohingya တနီၤန့ၣ် အိၣ်တ့ၢ်ဒံးဝဲဒၣ်လၢကီၢ်ပယီၤပူၤနီၤ အဃိသတးန့ၣ် တၢ်ကီတၢ်ခဲအိၣ်နီၤ. ဒ်လဲၣ်ဂ့ၤသ့ၣ်နီၤ ကီၢ်အမဲရကၤနီၤ အတၢ်မၤစၢၤဝဲဒၣ်ထံဂုၤကီၢ်ဂၤဝဲအံၤန့ၣ်နီၤ တၢ်ပညိၣ်န့ၣ်နီၤ မ့ၢ်ဝဲဒၣ်လၢကမၤလဲၤထီၣ်လဲၤထီဝဲဒၣ်ထံကီၢ် ဒီးကမၤစှၤလီၤဝဲဒၣ်တၢ်သးဝံၣ်လီၤဒိလၢဟီၣ်ခိၣ်ဒီဘ့ၣ်အဖီခိၣ်နီၤ. ဒ်န့ၣ်အသိးတၢ်မၤစၢၤလၢကီၢ်ပယီၤန့ၣ် ပာ်ဃုာ်စ့ၢ်ကီးဝဲဒၣ် road improvement နီၤ အဝဲန့ၣ်တၢ်မၤလဲၤထီၣ်လဲၤထီဝဲဒၣ် ကီၢ်ပယီၤအတၢ်ပၢတၢ်ပြးနီၤ. ဒီးကီၢ်ပယီၤဒၣ်ဝဲန့ၣ် မ့ၢ်ဘၣ်ဃးလၢတၢ်ပၢတၢ်ပြးန့ၣ်နီၤ ပယီၤသုးပဒိၣ်ပၢဝဲဒၣ်ဖးယံာ်လံဘၣ်ဆၣ်ဒီးနီၤ ကီၢ်အမဲရကၤန့ၣ် ထံၣ်ဝဲဒၣ်လၢစးထီၣ်ဝဲဒၣ်လၢ အောင်ဆန်းစုကြည် ပၢတၢ်န့ၣ်နီၤ တၢ်လီၤဆီအိၣ်ထီၣ်အဃိသတးန့ၣ်နီၤ အဝဲအဲၣ်ဒိးသ့ၣ်ညါဝဲဒၣ်လၢတၢ်လီၤဆီမၤအသးကဘှၢ ဘၣ်ဆၣ်ဒီးအဲၣ်ဒိးစဲးဆီၣ်ထွဲဝဲဒၣ် ဒ်သိးတၢ်လီၤဆီဝဲအံၤန့ၣ်နီၤ ကအိၣ်ထီၣ်ဒၣ်ဝဲကယီကယီ ဒီးတၢ်ဆီတလဲလၢကီၢ်ပယီၤကအိၣ်ထီၣ်အဂီၢ်နီၤ. ဒီးပကကွၢ်စၢ်ဝဲစ့လၢအမဲရကၤဟ့ၣ်လီၤဝဲန့ၣ်နီၤ စးထီၣ်ဝဲဒၣ်လၢ 2001 တုၤလၢ 2021 န့ၣ် အမဲရကၤဟ့ၣ်လီၤဝဲဒၣ်စ့လၢ agency နီၤ တမ့ၢ်လၢပယီၤပဒိၣ်ဘၣ် လၢ agency သ့ၣ်တဖၣ်နီၤ တၢ်ကရၢကရိသ့ၣ်တဖၣ်လၢကီၢ်ပယီၤန့ၣ်နီၤ ခဲလၢာ်ခဲဆ့န့ၣ်နီၤ 216 ကကွဲၢ်နီၤ အဝဲန့ၣ်စးထီၣ်လၢ 2001 တုၤလၢ 2021 မ့ၢ်နီၤ, အနံၣ် 10 အတီၢ်ပူၤနီၤ ပတဲဘၣ်မးနီၤ. စ့တဖၣ်အံၤန့ၣ် လဲၤလၢဖဲလဲၣ်နီၤ, ပမ့ၢ်ဘၣ်ကွၢ်န့ၣ်နီၤ ကီၢ်ပယီၤန့ၣ် အမၤစၢၤစ့ၢ်ကီးဒၣ် Philippines နီၤ. Philippines န့ၣ် မၤစၢၤဝဲဒၣ်တနံၤတနံၤန့ၣ် ကကွဲၢ်န့ၣ် တန့ၢ်တန့ၢ်တမ့ၢ်ဘၣ် မၤစၢၤဝဲတ့ၢ်ဝဲန့ၣ် အိၣ်ဝဲဒၣ် 428 ကကွဲၢ်ညါမ့ၢ်နီၤ. ဒ်န့ၣ်အသိးမၤစၢၤဒၣ် Egypt သ့ၣ်နီၤ, ဒီးထံကီၢ်အဂၤသ့ၣ်အိၣ်နီၤ. ဒီးလၢကီၢ်ပယီၤန့ၣ်နီၤ စ့နီၤ လၢအမဲရကၤပဒိၣ်ဟ့ၣ်လီၤဝဲဒၣ်နီၤ စးထီၣ်ဝဲဒၣ်လၢ 2001 တုၤလၢ 2021 နီၤ တၢ် 216 ကကွဲၢ်ဝဲန့ၣ် လဲၤဝဲဒၣ်ဖဲလဲၣ်နီၤ. ဒီး လဲၤဝဲဒၣ်နီၤ Public International Organization Grant to WFP for Emergency Food Security Program နီၤ, လၢကီၢ်ပယီၤပူၤနီၤ ဒ်သိးတၢ်အီၣ်တၢ်အီကအိၣ်ကူအီပှဲၤ တၢ်ကအိၣ်ကူကူလၢလၢအဂီၢ်မ့ၢ်နီၤ food security ကအိၣ်အဂီၢ်န့ၣ်နီၤ စ့တၢ်မၤစၢၤလၢကျိၤကျဲဝဲန့ၣ် 22 ကကွဲၢ်နီၤ. ဘျီဒ်န့ၣ် Strengthening Election and Political Transition နီၤ, တၢ်မၤဂ့ၤထီၣ်ဝဲဒၣ်ကီၢ်ပယီၤတၢ်ဃုထၢအကျိၤအကျဲ ဒီးတၢ်ပၢတၢ်ပြးအကျိၤအကျဲန့ၣ် 12 ကကွဲၢ်နီၤ. Community Strengthening Project နီၤ, တၢ်မၤဂ့ၤထီၣ်ပှၤတဝၢန့ၣ် 11 ကကွဲၢ်နီၤ. Advancing Community Empowerment in Southeastern Myanmar လၢကလံၤထံးကီၢ်ပယီၤနီၤ တၢ်မၤဂ့ၤထီၣ်ဝဲဒၣ်နီၤ ပှၤတဝၢဖဲန့ၣ်န့ၣ် 11 ကကွဲၢ်နီၤ. Advancing Transition to Peaceful Democracy through Participation of Civil Society and Media ဘၣ်ဃးဝဲဒၣ်လၢတၢ်ကစီၣ်မ့ၢ်ဂ့ၤ, တၢ်မၤသကိးလၢတၢ်ရၤလီၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ပၢတၢ်လၢအိၣ်ဒီး democracy လၢတၢ်မုာ်တၢ်ခုၣ်မ့ၢ်ဂ့ၤန့ၣ်နီၤ ကျိၤကျဲသ့ၣ်တဖၣ်န့ၣ် 11 ကကွဲၢ်နီၤ. ဒီးလၢ 2019 အပူၤ International Committee of the Red Cross နီၤ, တၢ်မၤစၢၤလၢ Red Cross န့ၣ် 11 ကကွဲၢ်နီၤ. Transparency and Inclusive Growth Activity နီၤ, တၢ်မၤလဲၤထီၣ်လဲၤထီဝဲဒၣ်ပှၤတဝၢသ့ၣ်တဖၣ်နီၤ, ဒီးတၢ်ပာ်ဃုာ်မၤသကိးဒၣ်န့ၣ် ခွံကကွဲၢ်ဘျဲၣ်နီၤ. Strengthening Democracy Institution Project နီၤ, တၢ်မၤဂ့ၤထီၣ်ဝဲဒၣ် democracy နီၤ, အါတက့ၢ်န့ၣ် တၢ်သ့ၣ်တဖၣ်အံၤန့ၣ် ကဲဝဲဒၣ်ဟ့ၣ်ဝဲဒၣ်တၢ်မၤလိမၤဒိးလၢ အဝဲန့ၣ်ထံလီၢ်ကီၢ်ပူၤမ့ၢ်ဂ့ၤနီၤ, ကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤန့ၣ် ခွံကကွဲၢ်နီၤ. Global Appeal နီၤ, တၢ်မၤသကိးဒၣ်ဒ်ထံဂုၤကီၢ်ဂၤနီၤ, ဟီၣ်ခိၣ်ဒီဘ့ၣ်နီၤ, ခွံကကွဲၢ်နီၤ. Democracy, Human Rights, Labor Program နီၤ, တၢ်ဖံးတၢ်မၤမ့ၢ်ဂ့ၤ, ဘၣ်ဃးလၢ human right တပၤမ့ၢ်ဂ့ၤ, နွံဖီၣ်ဃိးကကွဲၢ်နီၤ. အဃိသတးန့ၣ်နီၤ စ့သ့ၣ်တဖၣ်န့ၣ် လဲၤဝဲဒၣ်လၢတၢ်ဒ်သ့ၣ်တဖၣ်အအိၣ်မ့ၢ်နီၤ, ဒီးတၢ်သ့ၣ်တဖၣ်အံၤန့ၣ်နီၤ တမ့ၢ်စ့တဖၣ်န့ၣ် တလဲၤဝဲဒၣ်လၢပယီၤအဝဲန့ၣ် သုးအစုပူၤဘၣ်, လဲၤဝဲဒၣ်လၢ agency နီၤ, ဒ်သိးလၢကီၢ်ပယီၤပူၤန့ၣ် အိၣ်ဝဲဒၣ်ဒီး NGO ကလုာ်ကလုာ်နီၤ, အိၣ်ကလုာ်ကလုာ် ဘၣ်မနုၤဃိလဲၣ် ယသကိးသ့ၣ်မၤတၢ်လၢ NGO သ့ၣ်အိၣ်အါမးနီၤ, ဘျီဒ်န့ၣ် လဲၤစ့ၢ်ကီးဒၣ်လၢ UN သ့ၣ်နီၤ, ဒီးလဲၤစ့ၢ်ကီးဝဲဒၣ်လၢ အမဲရကၤ embassy နီၤ, မီၤသီရူၢ်လၢအအိၣ်လၢဝ့ၢ်တကူၣ်သ့ၣ်နီၤ, အဝဲသ့ၣ်ဟ့ၣ်စ့ၢ်ကီးဒၣ် scholarship လၢပယီၤ ကီၢ်ပယီၤဖိတနီၤလၢကဟဲထီၣ်ကၠိလၢအမဲရကၤအဂီၢ်, အဃိသတးန့ၣ် လၢတၢ်ကူၣ်ဘၣ်ကူၣ်သ့ တၢ်အီၣ်တၢ်အီတၢ်သ့ၣ်တဖၣ်န့ၣ်မ့ၢ်နီၤ အါတက့ၢ်လဲၤဝဲဒၣ်ဒ်န့ၣ်, အဃိသတးန့ၣ်မ့ၢ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ စ့လၢအမဲရကၤပဒိၣ်ဟ့ၣ်လီၤဝဲလၢကီၢ်ပယီၤဒီးအလဲၤသးလၢအကျိၤအကျဲမနုၤသ့ၣ်တဖၣ်အဂ့ၢ်န့ၣ်လီၤ. ယဆၢမုၢ်လၢ်လၢတၢ်ဝဲအံၤကကဲဘျုးဝဲဒၣ်လၢသုဂီၢ်နီၤ, ဒီးကဒုးထံၣ်သုတၢ်လၢပကတဲတၢ်လဲၣ် အသနၢၣ်မ့ၢ်နီၤ, လၢ different angle မ့ၢ်နီၤ, အသနၢၣ်လၢအဂၤသနၢၣ်မ့ၢ်နီၤ, ဘၣ်မနုၤဃိလဲၣ် ပမ့ၢ်တဒိးန့ၢ်ဘၣ်တၢ်ကစီၣ်ဒီး တၢ်မနုၤမနုၤမၤသးလဲၣ်နီၤ, စ့န့ၣ်တၢ်ဟ့ၣ်လီၤဒ်လဲၣ်န့ၣ် ပဆိကမိၣ်လၢပယီၤသုးပဒိၣ်မၤန့ၢ်စ့ခဲလၢာ်ဒီးပှ့ၤကျိသ့ၣ်မတၤသ့ၣ်မ့ၢ်နီၤ, အဃိသတးန့ၣ်နီၤ အဝဲအံၤန့ၣ် ပမ့ၢ်ကွၢ်တဘိကျဲအီၤဒ်န့ၣ်နီၤ, အမဲရကၤအဲၣ်ဒိးမၤစၢၤဒၣ်ကီၢ်ပယီၤ ဒ်သိးတၢ်ဖှီၣ်တၢ်ယာ်ကစှၤလီၤ, ဒီးနမ့ၢ်ထိၣ်သတြီၤဝဲဒၣ်ကီၢ်ပယီၤလၢအပူၤကွံာ်အနံၣ် 10 ဒီးခဲအံၤန့ၣ်နီၤ, ကိးညါထီၣ်ဖးဒိၣ်ညါမ့ၢ်နီၤ, ဒီးတမ့ၢ်လၢတၢ်ဆီတလဲကအိၣ်ထီၣ်တနၤဃီဘၣ်နီၤ, ဘၣ်ဆၣ်ဒီးနီၤ ကလဲၤထီၣ်လဲၤထီဝဲဒၣ်ကယီကယီနီၤ, ဒီးပမ့ၢ်တဲဝဲဒၣ်လၢအဝဲန့ၣ် ပယီၤမၤအၢမၤနးပှၤကညီဖိနီၤ ပတဘၣ်ဆီၣ်ထွဲဘၣ်နီၤ, ဆိကမိၣ်စၢ်ဝဲ ပှၤကညီဖိလၢအအိၣ်လၢပယီၤကျါန့ၣ် အိၣ်ဝဲဒၣ်လၢကကွဲၢ်မ့ၢ်နီၤ, ဒ်န့ၣ်အသိးကလုာ်ဒူၣ်အဂၤဃၢၤအိၣ်စ့ၢ်ကီး တမ့ၢ်ထဲပယီၤတဒူၣ်ဘၣ်နီၤ, အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဒၣ်လၢထံကီၢ်ဒီတဘ့ၣ်အဂီၢ် တမ့ၢ်ဝဲဒၣ်လၢပယီၤအဂီၢ်ဘၣ်, ဒီးတမ့ၢ်ဒၣ်လၢပယီၤသုးဖိအဂီၢ်ဘၣ်မ့ၢ်နီၤ, တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်ဝဲအံၤနီၤ, ယဆၢမုၢ်လၢ်လၢကဲဘျုးလၢသုဂီၢ်, သုမ့မ့ၢ်ပှၤကွၢ် channel လၢအဆိကတၢၢ်တဘျီန့ၣ် သးပ့ၤနီၣ် subscribe လၢ video ဖီလာ်တဂ့ၤ, ယ thumbs up ဒီးကွဲးလီၤသု comment န့ၣ်တက့ၢ်. တၢ်ဘျုးကိးဂၤ.